ဟါလၢအဂ့ၤ ဟါလၢအဂ့ၤ တံၤသကိး ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တဟါညါအံၤ ယဟံးန့ၢ်တၢ်ကစီၣ်လၢ Myanmar Now တခါ, ကွဲးလီၤဝဲဒၣ်ခိၣ်တီတဲဝဲဒၣ် အံၣ်ယၤဝတံၤကီၢ်ဒိၣ် ပယီၤသုးကလၢၤဖးဒိၣ်သၢဖျၢၣ် လၢအမၤပှဲၤဃာ်သုး ဒီးတၢ်စုကဝဲၤဂံၢ်ဘါ လၢကလဲၤထီၣ်သုးကျိၤဆူရခၢၣ်အအိၣ်န့ၣ် AA မၤန့ၢ်ကွံာ်အီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ, တၢ်ကစီၣ်တခါအံၤ ပှၤလၢအဝဲန့ၣ်တကပၤအမံၤဟူဒိၣ်မးက့ၤ ပယီၤသုးကလၢၤသၢဖျၢၣ်တဲဝဲဒၣ် တၢ်သၢဖျၢၣ်အံၤန့ၣ် ဃဲးဃီၣ်ထီၣ်သးလၢကလဲၤဝဲဒၣ်လၢ ရခၢၣ်အအိၣ် ဘၣ်ဆၣ်နာ်က့ဒီး တချုးလဲၤဒံးဒီး ပှၤပလဲၤပၢအတၢ်ထံၣ်တၢ် ပတွဲလိာ်သုဘၣ်. တၢ်ကစီၣ်ကွဲးလီၤဝဲဒၣ်ဖဲလါယူၤ 28 သီ 2026 ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ် အံၣ်ယၤဝတံၤကီၢ်ဒိၣ် ယ့ၣ်ကၠံကီၢ်ဆၣ်အပူၤ ပယီၤသုး မၠီၣ်ကၠိ မၠီၣ်ကျိဖး မၠီၣ်ကျိဖးဒိၣ် ဖးတၢ်တကလဲၣ် လဲၤတၢ်အံၤ ပှၤကညီကျိဖးက့ၤ လဲၤသီၣ်လၢမၠီၣ် မၠီၣ်ကျိဖးဒိၣ် သုးမုၢ်အသုးကလၢၤနီၣ်ဂံၢ် 344 အကပၤ သုးကလၢၤလၢအအိၣ်ပၢၤအီၤသၢဖျၢၣ် လၢအမ့ၢ်တၢ်လီၢ်တဖၣ်လၢအရ့ဒိၣ်မး လၢတၢ်ကခးစၢၤကျိဖးဒိၣ် ဒီးပာ်ကီၤဝဲကျိဖးဒိၣ်အါမး တၢ်လီၢ်တဖၣ်န့ၣ် ဖဲတလါအံၤအတီၢ်ပူၤ အာရက္ခသုးမုၢ်ဒိၣ် AA မၤန့ၢ်ကွံာ်ဝဲလံအဂ့ၢ်န့ၣ် အဝဲထုးထီၣ်ပာ်ဖျါဝဲဖဲ လါယူၤ 27 သီအနံၤန့ၣ်လီၤ. မၠီၣ်ကျိဖးဒိၣ်အသုးကလၢၤနီၣ်ဂံၢ် 344 အကပၤ သုးကလၢၤလၢအအိၣ်ပၢၤအီၤသၢဖျၢၣ် တၢ်တခါန့ၣ် အဝဲဘၣ်ဒီးလီၤဂာ်ဒ်သိးဒီး ပတၢ်လီၢ်တၢ်ကျဲ လၢသုးက့ဃုန့ၣ်လီၤ. ပဝဲမၠီၣ်ကိဧါ ကမ့ၢ်ကန့ၣ်လီၤ. ဘၣ်ဒီးဝံၤဘျီန့ၣ်ဒီး အိၣ်ဒီးသုးကလၢၤဖိလၢအအိၣ်ဃူအိၣ်ဖိး ကဟုကယာ်အီၤသ့ၣ်တဖၣ်န့ၣ် တၢ်ကစီၣ်တဲဝဲဒၣ်လၢ အသုးကလၢၤဖိ လၢအအိၣ်ဃူတၢ်သၢဖျၢၣ်န့ၣ်လီၤ. ပှၤခးဖျိးကွံာ်အတၢ် ကွဲးဝဲဒၣ်ဆူမဲာ်ညါဖဲအပူၤကွံာ်လါယူၤ 17 သီအနံၤန့ၣ် မၤန့ၢ်ကွံာ်ဝဲဖဲ point 288 ဖဲလါယူၤ 19 သီန့ၣ် မၤန့ၢ်ကွံာ် point 188 ဖဲလါယူၤ 21 သီအနံၤ မၤန့ၢ်ကွံာ် point 148 သုးကလၢၤသၢဖျၢၣ် ဒီးအဝဲသ့ၣ် မၤန့ၢ်ပယီၤသံအကၠိၣ်တနီၤ တၢ်စုကဝဲၤကျိချံပှၤသၣ် သုးတၢ်ဖိတၢ်လံၤအါအါဂီၢ်ဂီၢ်န့ၣ် AA စံးဝဲန့ၣ်လီၤ. သုးကလၢၤဖိသၢဖျၢၣ်လၢအအိၣ်ကဟုကယာ်ဝဲဒၣ် 344 န့ၣ် အကိးဝဲဒၣ်လၢ point 288, point 188, point 148 ကိးမုၢ်န့ၢ်ဝဲဒၣ်အမံၤအသၣ် ဘၣ်ဆၣ်နာ်က့ဒီး ကတၢၢ်ကတၢၢ်ဒီး အ point သ့ၣ်တဖၣ်န့ၣ် အတၢ်ဖျိးန့ၣ်လီၤ. တၢ်လီၢ်လၢရခၢၣ်ကီၢ်စဲၣ်ကလံၤထံးအကတၢၢ်တကပၤဖဲ ကွးကီၢ်ဆၣ်တၢ်လီၢ် ဖဲအဘူးတၢ်လိာ်သးဒီးအ့ၣ်ယၣ်ဝတံၤကီၢ်ဒိၣ်န့ၣ် ပယီၤသုးတဖၣ်ဒ်သိးနုာ်လီၤဝဲ အသုးဆူရခၢၣ်ကီၢ်စဲၣ်ကန့ၢ်အဂီၢ်န့ၣ် အဝဲသ့ၣ်ကျဲးစၢးနီၣ်ကီၢ်ဝဲလၢကျဲအါဘိ ဒ်အမ့ၢ်တၢ်ခးလၢကဘီယူၤ တ့လီၤမ့ၣ်ပိၢ်ကိးနံၤဒဲး, ဒီးကျဲးစၢးဟဲဘၢၣ်ဖျိကျဲလၢခိသူခိၣ်မ့ၢ်ဂ့ၤ, လၢထံကျဲမ့ၢ်ဂ့ၤ, အဘျီတဖၣ်အဘျီလံအဂ့ၢ်, ဒီးတၢ်ဒုးတၢ်ယၤဆူၣ်ဒိၣ်မးအဂ့ၢ်န့ၣ် သ့ၣ်ညါဘၣ်လၢ AA အအိၣ်န့ၣ်လီၤ. မုၢ်တဂ့ၢ်ခံလီၤကဒီးလံ ယတအိးထီၣ်မ့ၣ်အူဘၣ် ခဲကီးတကၠိၢ်ဖိ ယမဲာ်ကထီၣ်သူဒီးဒ်သိးအိၣ်န့ၣ် ကဲ အဝဲအံၤန့ၣ် လၢ AA တကပၤပာ်ဖျါဝဲဒၣ်လၢ ပယီၤဂုာ်ကျဲးစၢးဝဲဒၣ် အမျိုးလၢာ်လီၤ. ဒ်သိးဒီးဟဲကျဲကဖျိအဂီၢ်န့ၣ် မၤဝဲဒၣ်လၢကလံၤကျါ လၢခိသူခိၣ် လၢထံကျါ ကဲကိးမျိုးဒဲးပြး ပယီၤသုးတြိၤ အမတၤ 344 ဒီးဝ့ၢ်ပသံးသုးကလၢၤဒိၣ်အသုးရ့ၣ်တဖၣ် ထုးထီၣ်န့ၢ်ဝဲသုးဖိဂံၢ်ဘါအဂၤ 400 ဘျဲၣ်, ဒ်သိးကလဲၤဘၢၣ်ဖျိဝဲကျဲ ဒီးနုာ်လီၤဆူရခၢၣ်ကီၢ်စဲၣ်အပူၤ, သနာ်က့ ခီဖျိလၢတၢ်ဒုးဆၢကတီၢ်က့ၤ ဝံသးစူၤ တၢ်ဒုးဆၢကဒါက့ၤအီၤ ဖးတၢ်တခါအံၤ တၢ်ဒုးဆၢကဒါက့ၤအီၤ ဒ်န့ၣ်အဃိ အဝဲသ့ၣ်အ point တၢ်လီၢ်သၢတီၤ ဘၣ်တၢ်မၤန့ၢ်ဃုာ်ကွံာ်အတၢ်န့ၣ် AA ထုးထီၣ်ပာ်ဖျါဝဲန့ၣ်လီၤ. အတၢ်န့ၣ်တၢ်လွဲတခိၣ်လွဲတခံပျီပှၤတဂၤ, စးထီၣ်လၢတၢ်ဒုးတၢ်ယၤကဲထီၣ်ဖဲအပူၤကွံာ် 2024 နံၣ် လါအီကူးအသီ 10 လၢသးတွဲကီၢ်ရ့ၣ် ကွးကီၢ်ဆၣ်တၢ်လီၢ်ဝံၤအလီၢ်ခံန့ၣ် ရခၢၣ်သုးတဖၣ် မၤလဲၢ်ထီၣ်အတၢ်လီၢ်ဒီးနုာ်လီၤဆူ အ့ရဝဒံ ကီၢ်ဒိၣ်တကပၤ ဒီးတဲပျံၤစ့ၢ်ကီးပယီၤသုးတဖၣ်န့ၣ်လီၤ. ပှၤမၤပယီၤလၢပှၤတဒူၣ်အံၤဃီ ယကနၣ်န့ၢ်ဂံၢ်န့ၢ်ဘါယၤဒိၣ်မး. စးထီၣ်ဖဲ 2025 ဒီးအခီၣ်ထံးဝံၤအလီၢ်ခံန့ၣ် ရခၢၣ်သုးမုၢ်ဒိၣ် AA တီခိၣ်ရိၣ်မဲ ဒီးသိၣ်မှံၤပာ်ဖှိၣ်တဖၣ် ထီၣ်ဒုးမၤန့ၢ်ကွံာ်ဝဲတၢ်လီၢ်လၢရခၢၣ်ကီၢ်စဲၣ်ပီၣ်လဲၣ်ကၢၢ်နံၤ ဒီတကျိၤ ဒ်အမ့ၢ် မယံစ့ၣ် ဘီမံၤ ဒီးသုးကလၢၤလၢအဆံးတဖၣ်ဝံၤ ဒီးအဝဲသ့ၣ်ကျဲးစၢးနုာ်လီၤဝဲဆူပယီၤအအိၣ်တကပၤ လၢအမ့ၢ်အ့ယၤဝဒံကီၢ်ဒိၣ်အပူၤ လၢငါသဲဆီ, ယ့ၣ်ကၠံ, လ့မ့ၣ်နၤ, အ့ၣ်ကပိၢ်ကီၢ်ဆၣ်တၢ်လီၢ်တဖၣ် ဒ်အမ့ၢ်တၢ်လီၢ်အရ့ဒိၣ်တဖၣ်န့ၣ်လီၤ. ပှၤနၤ မ့ၢ်လၢန့ၣ်တပၤန့ၣ် အတၢ်ဟူးတၢ်ဂဲၤဒ်ပဖးပှၤအဝဲမုာ်ဘၣ်ပှၤဂ့ၤမး. ကတီၢ်ခဲအံၤန့ၣ် လၢပယီၤသုးတကပၤအအိၣ်လၢတၢ်ဒုးမဲာ်သၣ် လၢအအိးထီၣ်အသးလၢအ့ယၤဝဒံကီၢ်ဒိၣ်အံၤ ကျဲးစၢးက့ၤဝဲ ဒ်သိးအဝဲသ့ၣ်နုာ်လီၤဆူရခၢၣ်လီၢ်ကဝီၤပူၤတကပၤကန့ၢ်ဝဲအဂီၢ်, ဒီးအဝဲသ့ၣ်သူဝဲကလံၤကျါ ကဘီယူၤခးလီၤတၢ်အဃိ ပှၤကမျၢၢ်တဖၣ်ဘၣ်ဒိဘၣ်ထံး ဒီးသံဝဲဒၣ်န့ၣ်လီၤ. အမ့ၢ်ပယီၤဒုး ဒ်သိးဒီးအတၢ်မုၢ်လၢ်တိာ်ပာ် ကကဲထီၣ်ပာ်ထီအဂီၢ် ကမျၢၢ်သံဖဲလဲၣ်သံ အဝဲတကးဘၣ်ပှၤတဒူၣ်အံၤ, တကးပှၤသွံၣ်ထံပှၤသးသမူဘၣ်. တၢ်အသုဝဲ အတၢ်ပညိၣ်န့ၣ်တမျိုး, တၢ်မၤတံာ်တာ်အီၤန့ၣ် မနုၤမနုၤတန့ၢ်ဘၣ်နီၤ. အီၣ်ကပီၤလၢပှၤမဲာ်စဲးဝဲ ဖဲလါယူၤအပူၤန့ၣ် ပယီၤသုးတဖၣ်ဟဲတ့ၢ်လီၤမ့ၣ်ပိၢ်လၢ ကွးကီၢ်ဆၣ်အပူၤခဲအံၤခဲအံၤအဃိ, ဖဲလါယူၤ 26 သီအနံၤန့ၣ် လၢကွးကီၢ်ဆၣ် ယံၣ်ကၠီသဝီဖဲပယီၤသုးတဖၣ် ဟဲတ့ၢ်လီၤမ့ၣ်ပိၢ်အဆၢကတီၢ်န့ၣ် အူဝ့ယၤမ့ 45 နံၣ်တဂၤသံကွံာ်ဝဲ, ဒီး မၠီၣ်ထဲၣ် မၠၣ်သူ 10 နံၣ်, အူဆါမ့ 35 နံၣ်, အူဖိနံၤ 75 နံၣ်, မၣ်ဆူၣ်မၠၣ်မိၢ် 13 နံၣ်, မၣ်ဆူၣ်မၠၣ်မိၢ် 13 နံၣ်, ဒီးမၣ်ဆီဟ့ၣ် မၣ်ခ့ 18 နံၣ်သ့ၣ်တဖၣ် ဘၣ်ဒိဘၣ်ထံးဝဲန့ၣ်လီၤ. ပှၤမံၤပှၤသၣ်သ့ၣ်တဖၣ် ဖးမၤသးတဲအဘျံးထးခိၣ်ဘၣ်. ဒ်န့ၣ်အသိး ဖဲလါယူၤ 23 သီအနံၤ မုၢ်နၤခီ နၣ်ရံၣ် 10 ဃၣ်ဃၣ် ပယီၤသုးဟဲတ့ၢ်လီၤမ့ၣ်ပိၢ်လၢကွးကီၢ်ဆၣ် ကးကီတီၢ်သဝီအဃိ, ဒီးကံၣ်သ့ 55 နံၣ်, မၣ်နီသစ့ၣ်ထွ့ 19 နံၣ်, အူဆံၣ်စွ့ 52 နံၣ်, ဒီးအူကၠီၣ်ဝ့ 60 နံၣ်တဖၣ် ဘၣ်ဒိဘၣ်ထံးဝဲန့ၣ်လီၤ. ဖဲလါယူၤ 15 သီအနံၤသနာ်က့ လၢကွးကီၢ်ဆၣ် ဝဲကံၣ်တလ့ ရၤမးကၠိသဝီန့ၣ် ပယီၤသုးဟဲတ့ၢ်လီၤမ့ၣ်ပိၢ်ပှၤသံကဒီးခံဂၤ, ဒီးဘၣ်ဒိလွံၢ်ဂၤန့ၣ်လီၤ. တၢ်လီၢ်တၢ်ကျဲသ့ၣ်တဖၣ်အံၤ အဝဲမ့ၢ်တၢ်လီၢ်လၢပယီၤမၤသံမၤဝီမၤဘၣ်ဒိဘၣ်ထံးတၢ်လီၤ. လၢန့ၣ်အမဲာ်ညါ ဖဲလါယူၤ 14 သီအနံၤ ကွးကီၢ်ဆၣ်ကဝီၤ 11 ကၠီၣ်ခိၣ်သဝီ သီခါဖၠၣ် ဒီးတၢ်သိၣ်လိကၠိတၢ်လီၢ်သ့ၣ်တဖၣ်န့ၣ် ပယီၤသုးတဖၣ်ဟဲတ့ၢ်လီၤကဒီးမ့ၣ်ပိၢ်အဃိ ပှၤကမျၢၢ်တဂၤဘၣ်ဒိဝဲန့ၣ်လီၤ. ကတီၢ်ခဲအံၤန့ၣ် ရခၢၣ်ဒီးပယီၤသုးတဖၣ်တၢ်ဒုးလိာ်သးဆူၣ်မး လၢစံးတွ့ ဒီးကၠီၣ်ဖၠူၣ်ကီၢ်ဆၣ်တကပၤ, ဒီးလၢမကွ့းပကိ ဒီး ဆီကီၢ်စဲၣ် မ့ၢ်တၢ် ဒီးကးပလဲကီၢ်ဆၣ်တၢ်လီၢ်တဖၣ်သနာ်က့ တၢ်ဒုးမဲာ်သၣ်အိးထီၣ်အသး ဒီးတၢ်ဒုးဆူၣ်မးန့ၣ်သ့ၣ်ညါဘၣ်န့ၣ်လီၤ. တၢ်ဒုး အဝဲ အသုဝဲသ့ၣ်တဖၣ် ပမ့ၢ်နၢ်ဟူလၢ မၤန့ၢ်တၢ်လီၢ်တၢ်ကျဲ ထဲလဲၣ်ထဲလဲၣ် ဘၣ်ဆၣ်သနာ်က့ဒီး တမ့ၢ်လၢအသုဝဲသ့ၣ်တဖၣ်န့ၣ် အိၣ်မုာ်အိၣ်ခုၣ်ဘၣ်က့ဘၣ် တဲညီလိၤလိၤ, ဒုၣ်ဒါပယီၤဃုကျဲအဘိဘိက့လီၤ. ဒ်သိးလၢကတုၤလၢအသုဝဲသ့ၣ်တဖၣ်အတၢ်လီၢ်တၢ်ကျဲကမၤန့ၢ်ကဒါက့ၤဝဲဒၣ်န့ၣ် AA အံၤန့ၣ် လၢရခၢၣ်ကီၢ်စဲၣ်အပူၤကီၢ်ဆၣ် အိၣ်ခဲလၢာ် 17 ဘ့ၣ်န့ၣ် အဝဲသ့ၣ်မၤန့ၢ်မၤပျီကွံာ်ဝဲ 14 ဘ့ၣ်, ဒီးအဝဲသ့ၣ်မၤန့ၢ်စ့ၢ်ကီးပလဲဝၤကီၢ်ဆၣ် လၢအအိၣ်ဆီကီၢ်စဲၣ်န့ၣ်လီၤ. ကတီၢ်ခဲအံၤသနာ်က့ အဝဲသ့ၣ်အိၣ်ဒီးတၢ်မုၢ်လၢ်အဒိၣ်အအါ လၢကမၤန့ၢ်ကွံာ်က့ၤကီၢ်ဆၣ်လၢအအိၣ်တ့ၢ်ဒံးသ့ၣ်တဖၣ် လၢဝ့ၢ်စံတွ့ၤ, ကၠီၣ်ဖၠူၣ် ဒီးမၣ်အီၣ်ကီၢ်ဆၣ်တဖၣ်န့ၣ်လီၤ. ပယီၤသုးတခီအိၣ်ဒီးတၢ်ရဲၣ်တၢ်ကျဲၤလၢကထီၣ်ဝဲသုးကျိၤတဖၣ် နုာ်လီၤဆူကလုာ်ဒူၣ်ကီၢ်စဲၣ်တဖၣ်အပူၤ, ရၤလီၤအသးဟံးန့ၢ်တၢ်လီၢ်လၢထံကီၢ်ဒီတဘ့ၣ် ဒီးဒိၣ်စိဒိၣ်ကမီၤအဂီၢ်န့ၣ် အဝဲသ့ၣ်ကျဲးစၢး, ဒီးမ့မ့ၢ်လၢရခၢၣ်ကီၢ်စဲၣ်အံၤန့ၣ် ရခၢၣ်တဖၣ်ဒိၣ်စိဝဲဘူးကသကုၤဒီတဘ့ၣ်ညါလံန့ၣ်, ညါအံၤန့ၣ် အဝဲသ့ၣ်အိၣ်စ့ၢ်ကီးဒီးတၢ်တိာ်လၢကဟဲထီၣ်န့ၢ်က့ၤဝဲအဃိ ကျဲးစၢးဃုဝဲကျဲ ဘၢၣ်ဖျိဟဲထီၣ်ဝဲကျဲလၢမကွ့ကီၢ်ဒိၣ်, ပကိကီၢ်ဒိၣ်, ဒီးအ့ၣ်ယၣ်ဝတံၤကီၢ်ဒိၣ်ကျဲတဖၣ် ကျဲးစၢးဝဲလၢာ်ဂံၢ်လၢာ်ဘါန့ၣ်လီၤ. လၢအကတၢၢ်ကွဲးက့ၤဝဲဒီးဖဲလၢအဝဲသ့ၣ်ဟဲထီၣ်ဝဲလၢကျဲလီၢ်ကဝီၤကီၢ်ဒိၣ်တဖၣ်န့ၣ်အခါ, ဖဲအတုၤတၢ်လီၢ်တပူၤလၢ်လၢ်န့ၣ် ဘၣ်တၢ်သဂၢၢ်ကဒီး ဒီးလီၢ်ကဝီၤတၢ်ဒီသဒၢသုးမုၢ်တဖၣ်, ဒီးတၢ်ခးလိာ်သးကဲထီၣ်စ့ၢ်ကီးဝဲဆူၣ်မးန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဟူးတၢ်ဂဲၤလၢ ရခၢၣ်ဒီးပယီၤအဘၢၣ်စၢၤ ဘၣ်ဆၣ်သနာ်က့ဒီးန့ၣ်ဒီး တၢ်ကစီၣ်တခါအံၤ အကံၢ်အစီဒုးမ့ၢ်ဒၣ် သုးကလၢၤသၢဖျၢၣ် လၢအမ့ၢ်ဝဲဒၣ် point 288, 188, 148 သ့ၣ်တဖၣ် အကစီၣ်န့ၣ်လီၤ. မ့ၢ်တၢ်ဂ့ၢ်တၢ်ကျိၤလၢ လီၤထုးန့ၢ်သူၣ်ထုးန့ၢ်သးန့ၣ်လီၤ. အဝဲအံၤမ့ၢ်ဝဲဒၣ်ရခၢၣ် ဒီးမ့ၢ်ဝဲဒၣ် ကလုာ်ဒူၣ်ပှၤစိာ်တၢ်စုကဝဲၤတဖု လၢ အနီၣ်မ့ၢ်ဆံးနီၣ်မ့ၢ်စှၤ ဘၣ်ဆၣ်သနာ်က့ဒီးပှၤ အဝဲအဂ့ၢ်အကျိၤ အတၢ်ဖံးတၢ်မၤသ့ၣ်တဖၣ်လီၤပတြၢၤဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.